ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ယအဲၣ်ဒိးတဲဒုးသ့ၣ်ညါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ ဖဲမဟါတဟါန့ၣ် ဘၣ်မနုၤဃိလၢယတဟဲတဲဆဲးက့ၤဝဲဒၣ်ကွံတၢ်နါအတၢ်တဲတယုၢ်အံၤတထံၣ်ဃီဘၣ်လဲၣ်န့ၣ် ခီဖျိလၢ YouTube အတၢ်ကရၢကရိန့ၣ်မ့ၢ်နီၤ အ font ယၤ မ့ၢ်ဘျီဒုန့ၣ် ယကစဲးတီၣ်ထီၣ်ကဒါက့ၤ တၢ်ဂီၤမူတၢ်တဲဖိသ့ၣ်တဖၣ်အံၤနာ်က့ၤသ့ၣ်န့ၣ် အကဲထီၣ်တၢ်ကွၢ်စးလၢယဂီၢ်မ့ၢ်နီၤ. အဃိသတးဒီး ယဘၣ်အိၣ်ခိးဝဲဒၣ်တုၤလၢအပာ်ပနီၣ်န့ၢ်ယၤမုၢ်နံၤမုၢ်သီတုၤမးဒီး ယတီၣ်ထီၣ်က့ၤ တၢ်တဲဖိသ့ၣ်တဖၣ်န့ၣ်န့ၣ်လီၤ. အဃိသတးဒီး ယဆိကမိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်နီၤ ကနၢ်ပၢၢ်ဒီးကကွၢ်ကပၤန့ၢ်ယတၢ်လီၤတိာ်လီၤကာ်သ့ၣ်တဖၣ်အံၤန့ၣ်လီၤ. မ့မ့ၢ်လၢယကစၢ်ဟီဒုန့ၣ် ယအဲၣ်ဒိးဟဲတဲကတၢၢ်က့ၤမ့ၢ်နီၤ ဟဲတဲဒုးဒိကနၣ်က့ၤ ကွံတၢ်နါအကတၢၢ်တကုာ်အံၤမ့ၢ်နီၤ. ဘၣ်ဆၣ်သနာ်က့ အဘၢၣ်စၢၤဒုကလဲၤဝဲဒၣ်လၢလွံၢ်သီယဲၢ်သီညါနီၤ အဘၢၣ်စၢၤယံာ်လိာ်သး. အဃိသတးဒီး ယဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢသးဒီဖျၢၣ်န့ၣ်လီၤ. ဒီးအခါအံၤဒု YouTube န့ၣ် အဝဲပျဲက့ၤယၤ ဟ့ၣ်ယၤအခွဲးလၢယတီၣ်ထီၣ်က့ၤတၢ်တဲန့ၣ်လံ. ဘျီဒုန့ၣ် ယ YouTube channel တဖျၢၣ်အံၤနာ်က့ၤသ့ၣ်န့ၣ် က့ၤဘၣ်လီၢ်ဘၣ်စးထီၣ်က့ၤလံနီၤ တၢ်တဲ Rain Gold Karen Story Channel တဖျၢၣ်အံၤမ့ၢ်နီၤ ဘၣ်လီၢ်ဘၣ်စးထီၣ်က့ၤလံအဃိသတးဒီး စးထီၣ်တနံၤညါအံၤဒီးခါဆူညါန့ၣ် ယကတီၣ်ထီၣ်က့ၤ တၢ်တဲ တနံၤတယုၢ် one day ago န့ၣ် တယုၢ်တယုၢ်ယၤဒီးနီၤ. အဃိသတးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ ခီဖျိလၢသုဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel ထီဘိအဃိသတးဒီး တၢ်ဘျုးဒီးစံးဘျုးဘၣ်သုဒိၣ်မးန့ၣ်လီၤ. ဘျီဒုန့ၣ် တၢ်ဘျုးဒိၣ်မးလၢသု like ဒီးသု share ဒီးသု comment န့ၣ်လီၤ. ကယဲၢ်မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် comment လီၤ တၢ်တမံၤဂ့ၤတမံၤဂ့ၤန့ၣ် ယကွၢ်လီၤဒီးယဆဲးကွၢ်ဒီးယဟ့ၣ်လီၤက့ၤလၢသးဂီၤ မ့တမ့ၢ်ဘၣ်ဟီဒုန့ၣ် ယဟ့ၣ်လီၤက့ၤလၢ ယက့ၤ reply က့ၤန့ၣ်လီၤ. အဃိသတးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ တၢ်ဘျုးလၢသု comment ဒီးသုဒိကနၣ်ဒီးသု share စၢၤန့ၣ်လီၤ. မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢ ကွံတၢ်နါအကတၢၢ်တကိးအံၤန့ၣ်လီၤ. ကွံကစၢ်ဖိလူၤတဂၤအံၤန့ၣ်နီၤ အမ့ၢ်ကဲဒိၣ်ထီၣ်တၢ်အိၣ်တၢ်ယၢၤထီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အတပာ်ဒိၣ်လိာ်အသးဒီးတပာ်ထီၣ်ထီလိာ်အသးဘၣ်. အဝဲဖံးတၢ်မၤတၢ်တပြၢဃီဒ်သိးသိးဒီးပှၤမၤတၢ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့တဘျီညါအံၤ ဖိလူၤတဂၤ အသးသူအီၤထဲညၣ်အသံသိန့ၣ်လီၤ. ဘၣ်မနုၤဃိလဲၣ်ဒီးအကစၢ်နာ်က့သ့ၣ်တသ့ၣ်ညါလီၤအသးဘၣ်. ညၣ်အမူဒံးလၢဘၣ်တၢ်ကွံာ်ထီၣ်အီၤလၢကၢၢ်ခိၣ်သ့ၣ်တဖၣ်အံၤန့ၣ်နီၤ ဖိလူၤတဂၤဖဲလၢအပျဲၢ်အဘီၣ်သ့ၣ်တဖၣ် မဲာ်တလံၣ်နါတလံၣ်အဆၢကတီၢ်န့ၣ် လဲၤဖီၣ်န့ၢ်ဝဲဒၣ်ညၣ်သံသိလၢအဟူးဒံး ဒီးအဖုဒံးသ့ၣ်တဖၣ်အံၤဒီးနီၤ အီၣ်ထီၣ်ဝဲဒၣ်ကွးမးကွးန့ၣ်လီၤ. ဖိလူၤတဂၤမ့ၢ်အီၣ်ဘၣ်ညၣ်သံသိဒ်အံၤမးဒီး အဝဲအိၣ်ဝဲဒၣ်မုာ်ဘျီဒုန့ၣ်နီၤ အသူၣ်မံအသးမံန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ ဖိလူၤတဂၤအံၤနီၤ တ့ထီၣ်က့ၤဝဲဒၣ်အဒဲလီၤဆီစဲၣ်တဖျၢၣ်န့ၣ်လီၤ. ဘၣ်မနုၤဃိလၢအဘၣ်တ့လီၤဆီစဲၣ်ဝဲဒၣ်အဒဲလဲၣ်န့ၣ်နီၤ ဒ်သိးဒီးအဝဲကအီၣ်ဘၣ်ညၣ်သံသိသ့ၣ်တဖၣ်အံၤ ကျၢၤသူၣ်ကျၢၤသးအဂီၢ်န့ၣ်လီၤ. အဃိသတးန့ၣ်နီၤ သူၣ်ဝဲဒၣ်အဒဲဖိကၠီတဖျၢၣ်အံၤနီၤ အဒဲဖိတဖျၢၣ်အံၤန့ၣ် ယံာ်ဝဲဒၣ်ဒီးအပျဲၢ်သ့ၣ်တဖၣ်အဒဲန့ၣ်လီၤ. ဖိလူၤတဂၤ ဘၣ်မနုၤဃိလၢအသးသ့ၣ်တဖၣ်န့ၣ် ဟဲစူၣ်ထီၣ်လၢဘၣ်သးအီၣ်ညၣ်သံသိအံၤလဲၣ်နီၤ အကစၢ်နာ်က့ၤသ့ၣ်န့ၣ် အကစၢ်သူၣ်ဖှီၣ်သးဖှီၣ်လီၤအသးဒီး အကစၢ်သးစိာ်လီၤအသးတပှၢ်န့ၣ်လီၤ. တဘျီလၢ်လၢ်လၢအဝဲအီၣ်ဝဲဒၣ်ညၣ်သံသိသ့ၣ်တဖၣ်အံၤမ့ၢ်ဝံၤဒီး အကစၢ်ဆိကမိၣ်လီၤက့ၤအသးဘျီဒုန့ၣ်နီၤ အကစၢ်သူၣ်ဘၣ်ဒိသးဘၣ်ဒိဒီး ဟီၣ်ခူသူၣ်ဝဲဒၣ်အဘျီတဖၣ်အဘျီလံ. ဘၣ်မနုၤဃိလဲၣ်နီၤ ကွံကစၢ်ကွံသထ့ဖိလူၤတဂၤအံၤ အဝဲကဲထီၣ်ဝဲဒၣ် ပှၤကညီတဝၤဒီး တၢ်နါတဝၤလံန့ၣ်လီၤ. အဃိသတးဒီးဖိလူၤတဂၤအံၤနီၤ သူၣ်ဘၣ်ဖှီၣ်သးဘၣ်ဖှီၣ်ဒီး သူၣ်စိာ်သးစိာ်ဝဲဒၣ်လၢ အကဲထီၣ်ဝဲဒၣ် ပှၤကညီတကဝၤဒီးတၢ်နါတကဝၤအံၤန့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ကွံကစၢ်ဖိလူၤတဂၤအံၤ မၤတက့ၤလၢအဟံၣ်လၢသဝီပူၤလၢၤဘၣ်. အဝဲအိၣ်ဝဲဒၣ်ဖဲ ကွံတၢ်နါအကွံတလိၣ်န့ၣ်ဒီး အိၣ်ဝဲဒၣ်ဖဲအဒဲပူၤဒီးနီၤ တဘျီတခီၣ်အသးမ့ၢ်စူၣ်ထီၣ်န့ၣ်နီၤ လၢမုၢ်နၤခီအဆၢကတီၢ်မး က့ၤခူသူၣ်ဒီးက့ၤဟုၣ်ဝဲဒၣ်လၢ အဟံၣ်အဃီဒီး က့ၤထံၣ်လိာ်သးဒီးအမါန့ၣ်လီၤ. တဘျီညါအံၤ ဖိလူၤတဂၤ တၢ်လီၤဆီကဲထီၣ်သးဒီးအီၤတခါနီၤ, လီၤဂာ်ဒ်သိးဒီးအစိကမီၤဟဲအိၣ်ဒီးတခါယါဒီး အစိကမီၤတခါအံၤဟီဒုန့ၣ်နီၤ ဖိလူၤတဂၤအံၤ အဝဲကွၢ်လီၤလၢထံဖံးခိၣ်န့ၣ်နီၤ, လၢထံဖီလာ်န့ၣ် ညၣ်အိၣ်ပှဲၤဘ့ၣ်လဲၣ်မနုၤဒုအိၣ်လဲၣ်န့ၣ်နီၤ, ကွၢ်ဝဲဒၣ်ဖျိနုာ်လီၤတုၤဝဲဒၣ်လၢထံဖီလာ် လၢထံခံဒးတထံၣ်ဃီန့ၣ်လီၤ. အဃိသတးဒီးနီၤ တတီၤညါအံၤနီၤ ဖိလူၤမ့ၢ်တဲဝဲဒၣ်လၢ ကဲ ကွံာ်လီၤစၢ်ဖဲန့ၣ် ဒိးလီၤပာ်ဖဲန့ၣ်နီၤ, ကွံာ်လီၤပှၤဖဲန့ၣ်န့ၣ် ပှၤမ့ၢ်မၤဝဲဒၣ်ဒ်သိးဒီး ဖိလူၤဟ့ၣ်လီၤတၢ်ကလုၢ် ဖိလူၤတဲပၠးအသိးန့ၣ်နီၤ, ညၣ်သ့ၣ်တဖၣ်န့ၣ် ဘၣ်ညါန့ၣ် နၢခၢၣ်ဒၢၣ်မးလီၤနီၤ, တပျံၤဝဲဒၣ်နီတထံၣ်ဘၣ်န့ၣ်လီၤ. အဃိသတးဒီးဖိလူၤတဂၤအံၤ ယံာ်ထီၣ်ယံာ်ထီၣ်န့ၣ်နီၤ ညၣ်အိၣ်ဖဲလဲၣ်ဖဲလဲၣ်အမဲာ်ချံသ့ၣ်တဖၣ်န့ၣ်နီၤ ဟးကွၢ်ဝဲဒၣ်လၢထံဖီလာ်န့ၣ် ကွၢ်ညါန့ၣ် ဖျိလီၤတုၤလၢထံခံဒးဘျီဒုန့ၣ်နီၤ, ကဲထီၣ်ဝဲဒၣ် ပကတဲယလဲၣ် တၢ်ဝံတၢ်နါလၢအဒိၣ်ထီၣ်တကလုာ်လံန့ၣ်လီၤ. တကးဒံးဘၣ်နီၤ တတီၤညါအံၤန့ၣ်နီၤ အပျဲၢ်သ့ၣ်တဖၣ်မ့ၢ်ဒိးလီၤစၢ်ဖဲန့ၣ်နီၤ မ့ၢ်ကွံာ်လီၤပှၤဖဲန့ၣ်န့ၣ် ကဲ တၢ်လီၢ်ဝဲန့ၣ်ဒု ကန့ၢ်ဝဲဒၣ်ညၣ်လူၢ်ပှဲၤဘိပှဲၤဘိ, ဘၣ်သ့ၣ်သ့ၣ်ကန့ၢ်ဝဲဒၣ်အဘိ 10 အဘိ 20 ဧါ, တၢ်လီၢ်မ့မ့ၢ်လၢန့ၣ်တတီၤန့ၣ် ကန့ၢ်ဝဲဒၣ်ငါက့ဧါ ညၣ်ကိၢ်ဧါ မ့ၢ်မနုၤဒ်လဲၣ်ဧါဒီး ဒ်သိးဒီးအတဲဝဲဒၣ်န့ၣ်အသိးန့ၣ်နီၤ ညၣ်န့ၣ်န့ၢ်ဝဲဒၣ်န့ၣ်လီၤ. အဃိသတးဒီးပှၤမၤတၢ်ဖိအပျဲၢ်အဘီၣ်သ့ၣ်တဖၣ်န့ၣ်နီၤ ကဲထီၣ်တၢ်လီၤတိၢ်လီၤဆီဒီး ကဲထီၣ်တၢ်လီၤကမၢကမၣ်လၢအဝဲသ့ၣ်ဂီၢ်ဒိၣ်မးန့ၣ်လီၤ. ဖိလူၤတဂၤနီၤ အမံၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ ဒ်သိးဒီးဖိလူၤတဲ ဒ်သိးဒီးဖိလူၤမၢန့ၣ် အဝဲသ့ၣ်မ့ၢ်မၤန့ၣ်နီၤ ညၣ်သ့ၣ်တဖၣ်အံၤန့ၢ်ညါဒ်သိးဒီးဖိလူၤတဲအသိးန့ၣ်လီၤ. အဃိသတးဒီးတတီၤညါအံၤ ပှၤကိးက့ၤအီၤလၢနီၤ ခီပညီန့ၣ် ကွံကစၢ် ကွံသထ့အိၣ်ဒီးအစိကမီၤဖိလူၤယါဒီးနီၤ, ကွံသထ့အိၣ်ဒီးတၢ်စိတၢ်ကမီၤဖိလူၤယါဒီး တဘျီညါအံၤဒုးဖိလူၤတဂၤ န့ၢ်ဝဲဒၣ်အဘှဲးမံၤလၢအသီတဖျၢၣ်ဒီးလံန့ၣ်လီၤ. တၢ်ဆၢကတီၢ်တုၤဃီၤဝဲဒၣ်လၢဖိလူၤတဂၤ ကဘၣ်မၤဘူၣ်မၤဘါတၢ်န့ၣ်လီၤ. ဘၣ်မနုၤဃိလဲၣ် အဖိခွါအသးနံၣ်အိၣ် 9 နံၣ်တဂၤအံၤန့ၣ်နီၤ အမါန့ၣ် တၢ်မ့ၢ်ယီၤထီၣ်ခဲကိာ်န့ၣ် ကမၢဝဲဒၣ်အဖိခွါတဂၤအံၤ ထီၣ်ဝဲဒၣ်တပွဲယါဒီးနီၤ ခီပညီန့ၣ် မ့မ့ၢ်အီၤဒီးအမါဟီဒုန့ၣ် ကဘၣ်ကဲဝဲဒၣ် တပွဲတကၣ် တကၣ်မုၣ်ပှၢ် တကၣ်ဖုပှၢ်သ့ၣ်ယါဒီး မ့မ့ၢ်လၢကွံသးပှၢ် ကွံသထ့ ကွံသထ့ကွံသးပှၢ်လၢအအိၣ်ဒီးအစိကမီၤတဂၤအံၤ ခီဖျိလၢအကဲဝဲဒၣ်တပွဲဖိအပၢ်အဃိသတးဒီးနီၤ ဖဲလၢအဖိခွါတဂၤအံၤမ့ၢ်ထီၣ်တပွဲဆၢကတီၢ်န့ၣ် အကဘၣ်ဝံဝဲဒၣ်တဘ့ၣ်မ့ၢ်နီၤ ခီပညီန့ၣ် သီခါကပၢစိ သီခါအီၣ်စိ သီခါအီၣ်မ့ၤတဘ့ၣ်အသူသူတခါန့ၣ်မ့ၢ်နီၤ လၢပှၤကညီကျိာ်ဒုး ယကိးတဘၣ်ယံၣ်ဘၣ်နီၤ ဒီပုၢ်ဝဲၢ်သ့ၣ်ကိးမ့ၢ်ဘၣ်ဒီးတဲပျးယၤသ့နီၤ အဝဲခီဖျိလၢအကဲဝဲဒၣ် တပွဲဖိအပၢ်အဃိသတးဒီးနီၤ ဖဲလၢပှၤဟးပလဲဝဲဒၣ်တပွဲဆၢကတီၢ်မ့ၢ်နီၤ အဝဲကဘၣ်ဝံဝဲဒၣ်တဘ့ၣ်အံၤန့ၣ်လီၤယၤဒီး ဖိလူၤတဂၤနီၤ အဝဲကန့ၢ်ဘၣ်တၢ်ခွဲးတၢ်ယာ်လၢ အဝဲကဘၣ်ဝံဝဲဒၣ် တပွဲဖိတဘ့ၣ်ဒီး ကဘၣ်ဟးဆှၣ်ဝဲဒၣ်ဒူသဝီအဃိသတးဒီး ဖိလူၤတဂၤသူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ထဲအဝဲဆိကမိၣ်ထီၣ်ဝဲဒၣ်ဒီး အဝဲထံၣ်တမှံထီၣ်ဝဲဒၣ်န့ၣ်နီၤ အဝဲသူၣ်မံသးမုာ်ဒီး ပကတဲယလဲၣ် တဲပျးမးတဘၣ်ဘၣ်န့ၣ်လီၤ. အတၢ်သးခုသ့ၣ်တဖၣ်အံၤန့ၣ် တဲတလၢာ်တဲတကၠီလၢၤဘၣ်န့ၣ်လီၤ. ခီဖျိလၢ ကွံသထ့ဖိလူၤအံၤန့ၣ် ကဲဝဲဒၣ် ကွံကစၢ်ဒီးကွံသထ့ဖးဒိၣ်အဃိသတးဒီးနီၤ အဝဲသ့ၣ်ဘိးဘၣ်ရၤလီၤ ဘိးဘၣ်ဒုးသ့ၣ်ညါပာ်ဝဲဒၣ်လၢ ယမ့ၢ်မၤတပွဲယဖိခဲကိာ်န့ၣ်ယၤဒီးနီၤ သုတဘၣ်လိၣ်ဖီမ့ၤဖီထံနီတဂၤဘၣ်, တဘၣ်လိၣ်ဒုးခုၣ်ဒီးမ့ၣ်အူအခုၣ်လၢနသုဟံၣ်ပူၤနီတဂၤဘၣ်ယၤဒီးနီၤ. ဖဲန့ၣ် ပကဖီထီၣ်ဒီးညၣ်ဒီး ပန့ၢ်လၢကွံပူၤ ပဃုအီၣ်ညၣ်သ့ၣ်တဖၣ်အံၤန့ၣ် ပကဖီအီၣ်တ့ၢ်အီၣ်ဒီး ပကဒုးအီၣ်ဒုးအီဝဲဒၣ်ပှၤဒူသဝီဖိသ့ၣ်တဖၣ်ဒီတသဝီလၢာ်လီၤယၤဒီးနီၤ. အဃိသတးဒီးပှၤသဝီဖိသ့ၣ်တဖၣ်န့ၣ် နာ်က့ၤသ့ၣ်န့ၣ် မ့ၢ်တုၤဃီၤလၢ ကွံသးပှၢ်ဖိလူၤ ကွံသထ့ဖိလူၤအဖိခွါမ့ၢ်ထီၣ်တပွဲဆၢကတီၢ်ဒီး ပဝဲဒၣ်ဒီး ပတဖီထီၣ်မ့ၤဘၣ်နီၤ. ခီပညီန့ၣ် ပကအိၣ်ခိးအီၣ်ဝဲဒၣ်တၢ်ဘူၣ်တဘူၣ်အံၤန့ၣ်လီၤယၤဒီးနီၤ. မ့မ့ၢ်လၢ ကွံသထ့ဖိလူၤအမါဒီးထါမ့ၤဟီဒုန့ၣ်နီၤ ဒ်သိးဒီးအဝၤတဂၤနီၤ ဒ်သိးဒီးအတၢ်ဒဲးတူၢ်ဒဲးဘးယၤဒီးနီၤ အကူသိးသ့ၣ်တဖၣ် ဒ်သိးဒီးကလီၤစှၤအဂီၢ်န့ၣ် အမါဒီးထါမ့ၤတဂၤ ဂုာ်ကျဲးစၢးတီခိၣ်ရိၣ်မဲဝဲဒၣ်ဒီးနီၤ တ့ထီၣ်ဝဲဒၣ်ဃိၣ်တဖျၢၣ်ဒီး ကဖျီၣ်ထီၣ်ဝဲဒၣ်ဒီးဃိၣ်သဒၢန့ၣ်လီၤ. ဃိၣ်ဖိတဖျၢၣ်အံၤန့ၣ် အကဲဝဲဒၣ် ဆူၣ်တီပ့ၣ်အဃိၣ်ယၤဒီးနီၤ ခီပညီန့ၣ် တၢ်လၢနဃ့န့ၣ်အလၢပှဲၤယၤဒီးနီၤ တၢ်လၢနထုကဖၣ်နဃ့န့ၣ်အလၢပှဲၤယၤဒီးနီၤ ဃိၣ်ဖိတဖျၢၣ်အံၤန့ၣ် အမံၤမ့ၢ်ဝဲဒၣ်ဒ်န့ၣ်န့ၣ်လီၤ. ဃိၣ်ဖိတဖျၢၣ်အံၤန့ၣ် ဘၣ်တၢ်တ့ပာ်အီၤလၢကစီၤပၤစိၤလၢညါ လၢပျၢၤလံၤလံၤအစိၤလံန့ၣ်လီၤ. ဃိၣ်ဖိတဖျၢၣ်အံၤအလိၤန့ၣ်နီၤ ဘၣ်တၢ်ကွဲးလီၤအမံၤအသၣ်သ့ၣ်တဖၣ်န့ၣ် လီၤမၢ်ဝံၤလံ ဘၣ်ဆၣ်သနာ်က့န့ၣ် ဒ်သိးဒီးဖုဖံလၢညါသ့ၣ်တဖၣ်တဲပၠးဝဲဒၣ်အသိးန့ၣ်နီၤ, မ့ၢ်ဝဲဒၣ်ကစီၤပၤတ့ထီၣ်ပာ်ဝဲဒၣ်န့ၣ်လီၤနီၤ. တဲဝဲဒၣ်အိၣ်ဒံးတခါဒံးနီၤ, ဃိာ်ဖိတဖျၢၣ်အံၤန့ၣ် ဃိာ်ဖိလၢအမံၤလၢ ဆုတောင်းပြည့် ဃိာ်တဖျၢၣ်အံၤန့ၣ်နီၤ, အအိၣ်ဝဲဒၣ်လၢတၢ်လီၢ်လၢအလီၤဖုၣ်တစဲးဖိနီၢ်ဆါဒံး တဲဝဲဒၣ်. ဘၣ်ဆၣ်သနာ်က့န့ၣ် နံၣ်တဖၣ်လၢတၢ်စူၤဒိၣ်ဒီးနံၣ်တဖၣ်လၢထံဒိၣ်ထီၣ်န့ၣ်နီၤ, လၢသဝီပူၤနီၤ လၢဝါလဲခိၣ်သဝီပူၤန့ၣ်နီၤ အခိၣ်ဃၢၤနီၤ လၢစ့ပူၤမနၤပူၤ ထံပြံးထီၣ်ထံဒိၣ်ထီၣ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢ ဆုတောင်းပြည့် အဃိာ်အဟီၣ်ကဝီၤတပဲပၢ်ဟီဒုန့ၣ် ထံတထီၣ်နီတစဲးဘၣ်ဒီး အိၣ်ဝဲဒၣ်ဃ့ထီကျီန့ၣ်လီၤ. ပှၤသူၣ်က့သးပှၢ်သ့ၣ်လၢညါတဲဝဲဒၣ်လၢ ဆုတောင်းပြည့် အဃိာ်တဖျၢၣ်အံၤန့ၣ်နီၤ ဒ်သိးနးသ့ၣ် နးသမံနးသးသ့ၣ်န့ၣ် ကွၢ်ထွဲကဟုကယာ်ဝဲဒၣ်ယၤဒီး ဟးပလဲဝဲဒၣ်တပွဲဖိဝံၤဘျီဒုဒီး ဖိလူၤနီၤ ကွံသထ့ဖိလူၤဒီးအမါဒီးထါမ့ၢ်န့ၣ် ဟဲဝဲဒၣ်လၢ ဆုတောင်းပြည့် အဃိာ်အံၤဒီး ဒ်သိးဒီး ကဖျီၣ်ထီၣ်ဝဲဒၣ်အဃိာ်သဒၢန့ၣ်လီၤ. မ့မ့ၢ်လၢအမါဒီးထါမ့ၢ်ဟီဒုန့ၣ် ဖှိၣ်ထီၣ်ဝဲဒၣ်အစုဒီးနီၤ ကွၢ်ဃီၤဝဲဒၣ် ဆုတောင်းပြည့် အဃိာ်အံၤဒီး အသူၣ်မံအသးမုာ်ဝဲဒၣ်ဒိၣ်မးန့ၣ်လီၤ. ဒီးတဲဝဲဒၣ်အဝၤလၢ ဝၤဖိလူၤဧၢ, ပမၤဘူၣ်ဘၣ်ဃိာ်တဖျၢၣ်အံၤဒီး ပတ့ဂ့ၤထီၣ်ဘၣ်ဃိာ်တဖျၢၣ်အံၤ ဝံၤဘျီဒုန့ၣ် ပဖျီၣ်ထီၣ်ဘၣ်ဒီးဃိာ်အတဒၢယၤဒီး ဘၣ်ယသးမုာ်ညါ ဝၤဖိလူၤဧၢ, နၤမး နထံၣ်ဒၣ်ဝဲအံၤန့ၣ် နသးတမုာ် နသူၣ်တခု နသးတခုနီတစဲးယၤ. မ့မ့ၢ်လၢဖိလူၤဟီဒုန့ၣ်နီၤ ပှဲၤဒီးတၢ်လီၤတိၢ်လီၤဆီ ပှဲၤဒီးတၢ်လီၤကမၢကမၣ်ဒီး စံးဝဲဒၣ်အမါလၢ တမ့ၢ်ဘၣ် ယမါထါမ့ၢ်ဧၢ, နတဲ ဆုတောင်းပြည့် အဃိာ်တဖျၢၣ်န့ၣ် အိၣ်ဖဲလဲၣ်, ယဘၣ်ထံၣ်လဲၣ်. မ့မ့ၢ်လၢအမါထါမ့ၢ်ဟီဒုန့ၣ် ဆိကမိၣ်ဝဲဒၣ်လၢအဝၤန့ၣ် တဲလိာ်ကွဲအီၤလီၤလ့အီၤဧါသၢနီၤ, တဲက့ၤဝဲဒၣ်အဝၤလၢ တမ့ၢ်ဘၣ် ဝၤဖိလူၤဧၢ, တၢ်အံၤတမ့ၢ်တၢ်လီၤလ့အလီၢ်ဘၣ်နီၤ, ဃိာ်ဒီး အိၣ်လၢနမဲာ်ညါဒီတဖျၢၣ်ဖးဒိၣ်ညါဒီး နတထံၣ်ဘၣ်မ့ၢ်ဝဲလဲၣ် နဟဲစံးလၢယၤဟီကလဲၣ်, ဃိာ်ဒီးအိၣ်လၢနမဲာ်ညါလီၤဒီး မ့မ့ၢ်လၢ ကွံသးပှၢ်ကွံသထ့ဖိလူၤဟီဒုန့ၣ် တမ့ၢ်ဘၣ် ယမါထါမ့ၢ်ဧၢ, နတဲ ဃိာ်အမံၤလၢ ဆုတောင်းပြည့် ဃိာ်တဖျၢၣ်န့ၣ် ယတထံၣ်ဘၣ်တပှၢ်တၢၢ်လီၤ. မ့မ့ၢ်လၢအမါထါမ့ၢ်ဟီဒုန့ၣ် ကွၢ်ထီၣ်အမဲာ်ဒီး ဘၣ်လံဘၣ်လံ ဝၤဖိလူၤဧၢ, တၢ်အံၤတမ့ၢ်တၢ်လီၤလ့လီၤသးအလီၢ်ဘၣ်. ကဲကဲကဲ, ပကဘါလီၤဃိာ် ခီဖျိလၢအမါတဲဒ်န့ၣ်အဃိသတးဒီးနီၤ ကွံသထ့ကွံကစၢ်ဖိလူၤတဂၤအံၤ ပှဲၤဒီးတၢ်လီၤကမၢကမၣ်ဒီး ပှဲၤဒီးတၢ်လီၤတိၢ်လီၤဆီန့ၣ်လီၤ. ဘၣ်မနုၤဃိလဲၣ်, လၢအမဲာ်ညါန့ၣ်နီၤ အဝဲတထံၣ်ဃိာ်နီတဖျၢၣ်ဘၣ်. လၢအမဲာ်ညါန့ၣ် တၢ်အိၣ်ဝဲဒၣ်ပျီကတီၤန့ၣ်လီၤ. အမါဒီးအဖိသ့ၣ် ဒီးသီဘူၣ်သီခါသ့ၣ်ဒီး တကးတကးမုၣ်လၢအဃၣ်ဃၢၤဒီးပှၤသဝီဖိလၢအဂုၤအဂၤသ့ၣ်တဖၣ် ချံးလီၤခီၣ်ဒီးဘါလီၤဝဲဒၣ်တၢ်အံၤန့ၣ်နီၤ, မ့မ့ၢ်လၢကွံသးပှၢ်ကွံသထ့အတၢ်ထံၣ်ပူၤဟီဒုန့ၣ်နီၤ, မ့ၢ်ဝဲဒၣ်တၢ်ပျီဖးလဲၢ်တပဲၢ်ဒီး ပှၤသ့ၣ်တဖၣ်အံၤ ဆ့ၣ်နီၤဒီးဘါလီၤဝဲဒၣ်တၢ်ပျီဖးလဲၢ်တပဲၢ်အံၤန့ၣ်လီၤ. မ့မ့ၢ်လၢပှၤဒူသဝီဖိလၢသီခါသ့ၣ်တဖၣ်မ့ၢ်နီၤ လၢတကးတကးမုၣ်ပှၢ်သ့ၣ်အဂုၤအဂၤသ့ၣ်တဖၣ်အမဲာ်ချံပူၤဟီဒုန့ၣ်နီၤ, ဆုတောင်းပြည့် အဃိာ်တဖျၢၣ်အံၤ သဲၣ်ပဲာ်ဝဲဒၣ်ဒီးနီၤ, ပှဲၤဒီးအကဟုအကညီၢ်ဒိၣ်မးန့ၣ်လီၤ. ဟဲန့ၣ်အဆၢကတီၢ်န့ၣ် ကွံသးပှၢ်ကွံသထ့ဖိလူၤတဂၤအံၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး စံၣ်ဟးထီၣ်ကွံာ်ဝဲဒၣ် ဖဲန့ၣ်တထံၣ်ဃီန့ၣ်လီၤ. လၢအလီၢ်ခံဟီဒုန့ၣ် မ့ၢ်တၢ်ကဲထီၣ်သးဒ်လဲၣ်ဒု အဝဲတသ့ၣ်ညါဝဲဒၣ်လၢၤဘၣ်. မ့မ့ၢ်လီၤလီၤဆဲးအခါအံၤဟီဒုန့ၣ်နီၤ ဖိလူၤတဂၤ အသူၣ်ကးအသးကးထီၣ်ဒီး အသူၣ်အုးအသးအုး အသူၣ်ဘၣ်ဒိအသးဘၣ်ဒိဒီး ဟီၣ်ဝဲဒၣ်လီၤကၢ်လီၤကုာ်န့ၣ်လီၤ. ဖိလူၤတဂၤက့ၤစံၣ်ဃီၤဝဲဒၣ်လၢအကွံတကပၤန့ၣ်လီၤ. ခီဖျိလၢအတၢ်ဒဲးဘးသ့ၣ်တဖၣ်အါအဃိသတးဒီး ဃိာ်သ့ၣ်မနုၤသ့ၣ်မးန့ၣ် တထံၣ်ဝဲဒၣ်လၢၤဘၣ်. ဖိလူၤတဂၤ နၢ်ဟူတမှံက့ၤဝဲဒၣ် ပှၤသးပှၢ်တၢ်ကတိၤဒိသ့ၣ်တဖၣ်န့ၣ်လီၤ. ဖိလူၤတဂၤ မ့ၢ်ပှၤတဂၤလၢအသးကိးတပှၢ်န့ၣ်လီၤ. ဘၣ်ဆၣ်သနာ်က့ ဖိလူၤတုၤလၢအက့ၤတုၤလၢအဒဲပူၤဘျီဒုန့ၣ်နီၤ ဟီၣ်ဟ့သးဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဖိလူၤတဂၤအံၤ အကစၢ်ဆိကမိၣ်လီၤအသးဒီးသ့ၣ်ညါလီၤအသးလၢ ယၤတဂၤအံၤ ယတၢ်ဒဲးဘးအါတလၢလံအဃိသတးဒီး ဃိာ်သ့ၣ်မနုၤသ့ၣ် ကစၢ်ကျီသ့ၣ် ဖယါသ့ၣ်မးန့ၣ် ယကွၢ်အီၤတဖျါလၢၤဘၣ် ယတထံၣ်လၢၤဘၣ်မုၢ်. ပှဲၤဒီးတၢ်သူၣ်ဆံးသးဆံး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ဟီၣ်ဝဲဒၣ်န့ၣ်လီၤ. ဖိလူၤတဂၤမ့ၢ်အဘၣ်မနုၤဒ်လဲၣ်တုၤတဲတဘၣ်ဘၣ်. ကရီကဒးထွါကွံာ်အမဲာ်ထံဒီး တၢ်သူၣ်အၢသးသီသ့ၣ်တဖၣ်ဝၢ်လီၤလၢအသးပူၤဘျီဒုန့ၣ် လဲၤဝဲဒၣ်လၢအကမါနံၤဒီးအကွံအနံၤဒီး တဖိဘုးလီၤဝဲဒၣ်ညၣ်န့ၣ် တထံၣ်ဃီလၢခံဘ့ၣ်န့ၣ်လီၤ. ဘျီဒုန့ၣ် ညၣ်သံသိသ့ၣ်တဖၣ်အံၤ ဖိလူၤတဂၤအီၣ်ထီၣ်ဝဲဒၣ်ကွၢ်မးကွၢ်ဒီး ဖီၣ်ထီၣ်ဝဲဒၣ်ဒီးသံးပလီဒီး ဘိလီၤပၠးဝဲဒၣ်သံးလၢအကိာ်ပူၤဒီး အီၣ်ဝဲဒၣ်ဒီးညၣ်သံသိအံၤန့ၣ်လီၤ. ကွံသထ့ကွံကစၢ်ဖိလူၤတဂၤအံၤ ခီဖျိလၢအဟီၣ်ပာ်စၢၤအဃိသတးဒီး အမဲာ်ချံသ့ၣ်တဖၣ်ဂီၤဒီး မဲာ်ချံသ့ၣ်တဖၣ်ကဖုးဝဲဒၣ်န့ၣ်လီၤ. နမ့ၢ်ကွၢ်အီၤတဖျါမဲာ်တီၢ်ပူၤဒု မ့ၢ်ပှၤတဂၤလၢ လီၤပျံၤဒိၣ်မးန့ၣ်လီၤ. ဖိလူၤတဂၤ အီၣ်ထီၣ်ဝဲဒၣ်ညၣ်သံသိဒီး အီထီၣ်သံးတခီခီဒီး ကိးပသူဒီးတဲထီၣ်ဝဲဒၣ်လၢ ဟၢ ဖိလူၤ ဖိလူၤ, စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ် ယကအၢဒိၣ်ထီၣ်မ့ၢ်ဒံးအလီၢ်ဒံး, ယကအၢဒိၣ်ထီၣ်မ့ၢ်ဒံးအလီၢ်ခံစးဒံး. ဖိလူၤတဂၤတဲထီၣ်ဝဲဒၣ် ကိးပသူထီၣ်ဝဲဒၣ်ဒ်န့ၣ်ဝံၤတထံၣ်ဃီဒီး ထိၣ်ဖိသ့ၣ်တဖၣ်လၢကၠီၣ်လီၤလၢသ့ၣ်တထူၣ်အလိၤအံၤ ဖုးသံပျီၢ်ဂီၤဒီးယူၤထီၣ်ဝဲဒၣ်ဖြူဖြူဖြးဖြးန့ၣ်လီၤ. ဖိလူၤတဂၤ ဒ်သိးဒီးအတဲဝဲဒၣ်အသိးန့ၣ်လီၤ. ဂုာ်ကျဲးစၢးဖီၣ်ဝဲဒၣ်ညၣ်န့ၣ် တအိၣ်ဘှံးတအိၣ်သါဘၣ်မးနီၤ, တၢ်ဖံးတၢ်မၤန့ၣ်မၤဝဲဒၣ်ညၣ်န့ၣ် အါမ့ၢ်ဒံးအလီၢ်ခံစးဒံးန့ၣ်လီၤ. တဘျီညါအံၤ ကွံကစၢ်ကွံသထ့ဖိလူၤတဂၤအံၤ တအီၣ်မ့ၤတအီထံလၢၤဘၣ်, အီၣ်ဝဲဒၣ်ထဲညၣ်သံသိဒီး အီဝဲဒၣ်ထဲသံးလဲလဲန့ၣ်လီၤ. ဖိလူၤတဂၤ အကွံလၢအပှ့ၤပာ်ဝဲဒၣ်လၢအသီတဖျၢၣ်အပူၤအံၤန့ၣ် ညၣ်သ့ၣ်တဖၣ်လီၤမၢ်မးနီၤ. တၢ်လၢဖိလူၤတဂၤအံၤ ခီဖျိလၢအဝဲထံၣ်တၢ်လၢထံလာ်သ့မးနီၤ, လၢထံဖီလာ်န့ၣ် ညၣ်အိၣ်ပှဲၤဘ့ၣ်ပှဲၤဘ့ၣ်လၢာ်န့ၣ် ကွၢ်ဝဲဒၣ်ဖျါခဲလၢာ်အဃိသတးဒီး ညၣ်လီၤမၢ်ဧါ, မ့ၢ်အညၣ်န့ၣ် ပှၤအီၣ်ဃုာ်ဧါန့ၣ် သ့ၣ်ညါဝဲဒၣ်ခဲလၢာ်န့ၣ်လီၤ. အဃိသတးဒီး အညၣ်လီၤမၢ်အံၤန့ၣ် ပှၤဟဲအီၣ်ဃုာ်ဒၣ်အိၣ်လံအဃိသတးန့ၣ် ဖိလူၤတဂၤပာ်သူၣ်ပာ်သးဘၣ်ဝဲဒၣ်န့ၣ်လီၤ. အဃိသတးဒီး မုၢ်ဟါလီၤဆၢကတီၢ်န့ၣ် ဖိလူၤတဂၤကျ့ထီၣ်ဃာ်ဝဲဒၣ်အဃဲၤဖးထီတဘ့ၣ်အံၤ အကနၣ်လၢအ့ၣ်အ့ၣ်ဘျီဒုဒီး ကၠီထီၣ်ဝဲဒၣ်ဒီးသံးတကိးဒီး လဲၤဝဲဒၣ်လၢအကွံအကပၤလၢမုၢ်ဟါလီၤယဲၢ်ယီၤယဲၢ်ယီၤအဆၢကတီၢ်န့ၣ်လီၤ. တဘျီညါအံၤ ဖိလူၤတဂၤတၢ်စိကမီၤဟဲအါထီၣ်မးအါထီၣ်န့ၣ်လီၤ. အမဲာ်ချံသ့ၣ်တဖၣ်နီၤ အမ့ၢ်ကွၢ်တၢ်လၢမုၢ်နၤခီန့ၣ် ဖျါကၢ်သိးမုၢ်ဆါခီန့ၣ်လီၤ. အဃိသတးဒီး ဖိလူၤတဂၤ အဝဲလဲၤတၢ်အံၤန့ၣ် ဘၣ်လၢမုၢ်ဟါလီၤဆၢကတီၢ်လံ ဘၣ်ဆၣ်သနာ်က့န့ၣ်နီၤ အဝဲကွၢ်တၢ်ဖျါဒ်သိးဒီးမုၢ်ဆါခီလံတက့ၢ်အဃိသတးဒီး ပှၤအီၣ်ဃုာ်ဒၣ်ကဟဲဘၢထဲလဲၣ်ဘၢဘၢဘၣ်ဆၣ်သနာ်က့န့ၣ် ဖိလူၤတဂၤအံၤ ထံၣ်ဝဲဒၣ်ကွၢ်ဝဲဒၣ်ဖျါန့ၣ်လီၤ. ဖိလူၤတဂၤလဲၤဃီၤဝဲဒၣ်လၢအကွံကပၤဘျီဒုန့ၣ် နၢ်ဟူဝဲဒၣ်ထံသီၣ်ဒီးလီၤဂာ်ဒ်သိးဒီး ပှၤစံၣ်လီၤလၢထံကျါဘျီဒုန့ၣ် ပှၤလူၤဖီၣ်အီၣ်ညၣ်န့ၣ်လီၤ. ဖဲန့ၣ် ကွံသထ့ကွံကစၢ်ဖိလူၤအံၤ အီလၢာ်ကွံာ်ဝဲဒၣ်အသံးလၢအစုလိၤအိၣ်တီၢ်တကုာ်အံၤဒီး တဲထီၣ်ဝဲဒၣ်လၢ တၢ်ဘျၣ်သ့ၣ်ဧၢ, သုကထံၣ်လိာ်သးဒီးယၤသု. ဖိလူၤတဂၤတဲဝဲဒၣ်ဒ်န့ၣ်ဝံၤဘျီဒုန့ၣ် ဟးထီၣ်ဝဲဒၣ်ဒီးအခီၣ်ခါကယီကယီဒီး လဲၤဃီၤဝဲဒၣ်လၢထံသီၣ်အံၤန့ၣ်လီၤ. ဖိလူၤတဂၤနီၤ အဝဲလဲၤဝဲဒၣ်ကယီကယီဘျီဒုန့ၣ် အဝဲကွၢ်ဃီၤဒၣ်လၢထံသီၣ်တကပၤအံၤန့ၣ်လီၤ. ဖိလူၤတဂၤ လီၤကမၢကမၣ်ဒီးဖုးဘၣ်အသးဒိၣ်မးန့ၣ်လီၤ. အဝဲဆိကမိၣ်ဝဲဒၣ်လၢ ပှၤဟဲအီၣ်ဃုာ်အီၤညၣ်အံၤန့ၣ် ဆိကမိၣ်ဝဲဒၣ်လၢပှၤကညီယါဒီး ဘၣ်ဆၣ်သနာ်က့အခါအံၤန့ၣ် အတၢ်တမ့ၢ်ပှၤကညီဘၣ်, ကဲဝဲဒၣ်လၢတၢ်ဝံတၢ်နါဖးဒိၣ်တဒုန့ၣ်လီၤ. တဲပြဲၢ်တၢ်ဝံတၢ်နါတဒုအံၤန့ၣ် အလိၤဒီတဂၤလၢာ်န့ၣ် အိၣ်ပှဲၤဝဲဒၣ်ဒီးအဆူၣ်သူသူသ့ၣ်တဖၣ်န့ၣ်လီၤ. ဒီးအမဲာ်ချံသ့ၣ်တဖၣ်န့ၣ် ကဲၤဝဲဒၣ်ဂီၤကၠီ ဘျီဒုန့ၣ်နီၤ တၢ်နါတဒုအံၤ တဲဝဲဒၣ် တဲပြဲၢ်တဒုအံၤ တအိၣ်လၢထံကျါဒီးတဟးဖီၣ်အီၣ်ညၣ်လၢထံကျါလၢကွံအပူၤဘၣ်. အိၣ်ဝဲဒၣ်လၢကွံအနံၤ လၢသ့ၣ်ဖးဒိၣ်တခိၣ်အလိၤဘျီဒုန့ၣ်နီၤ အိၣ်ဝဲဒၣ်လၢသ့ၣ်ထူၣ်အလိၤဘျီဒုန့ၣ် ယိၤဃီၤအစုဒီး ဘၢလီၤအီၣ်ဝဲဒၣ်ညၣ်လၢကွံပူၤန့ၣ်လီၤ. ဂီၤဃီၤအစုလၢကွံပူၤတထံၣ်န့ၣ် ထုးထီၣ်အစုတထံၣ်ဃီန့ၣ် ညၣ်ပာ်ဝဲဒၣ်ခံဘ့ၣ်သၢဘ့ၣ် ခံဘ့ၣ်သၢဘ့ၣ်န့ၣ်လီၤ. ညၣ်လၢအဘုးဝဲဒၣ်န့ၢ်သ့ၣ်တဖၣ်အံၤန့ၣ် သံးထီၣ်ဝဲဒၣ်လၢအကိာ်ပူၤဘျီဒုန့ၣ် အီၣ်ဝဲဒၣ်ညၣ်န့ၣ် ကၠူကၠူကၠွးကၠွးန့ၣ်လီၤ. အီၣ်ဝဲဒၣ်လၢဘျီဒုန့ၣ် တဘၣ်ဒံးဘၣ် ဘုးလီၤကဒီးဝဲဒၣ်လၢကွံပူၤဒီး န့ၢ်ကဒီးဝဲဒၣ်ညၣ်ဖးဒိၣ်ခံဘ့ၣ်သၢဘ့ၣ်ဒီး အီၣ်ကဒီးဝဲဒၣ်န့ၣ်လီၤ. ဖိလူၤတဂၤဆိကမိၣ်ထီၣ်ဝဲဒၣ်လၢ တဲပြဲၢ်တၢ်ဝံတၢ်နါတဒုအံၤဒု တမ့ၢ်တဲပြဲၢ်တၢ်ဝံတၢ်နါဖဲယဟီၣ်ကဝီၤတပဲၢ်ပၢ်အံၤဒုတမ့ၢ်ဘၣ်. ကဘၣ်မ့ၢ်တၢ်ဝံတၢ်နါတဲပြဲၢ်လၢအိၣ်လၢတၢ်လီၢ်အဃၣ်ဃၢၤဘျီဒုန့ၣ် ဟဲခီတလၢထီၣ် ဟဲထလၢထီၣ်အတၢ်လီၢ်တၢ်ကျဲလီၤ ပှၤဝဲအံၤ. ဘၣ်မနုၤအဃိလဲၣ်န့ၣ်နီၤ, ဖဲ ကွံသထ့ကွံကစၢ် ဖိလူၤအဟီၣ်ကဝီၤတပဲၢ်ပၢ်အံၤန့ၣ်နီၤ, တၢ်ဝံတၢ်နါတၢ်ကလၤသ့ၣ်တဖၣ် ကယဲၢ်မ့ၢ်အအိၣ် ဖဲတၢ်တခွဲၣ်တခီၣ်အံၤန့ၣ်, ကွံသထ့ဖိလူၤကွၢ်နီၣ်ဝဲဒၣ်ဘၣ်ဒီးသ့ၣ်ညါဝဲဒၣ်ခဲလၢာ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်တၢ်ဝံတၢ်နါတဒုအံၤဟီဒ်န့ၣ် ဖိလူၤတဂၤထံၣ်ဘၣ်ဝဲဒၣ်နီတဘျီဘၣ်အဃိသတးဒီး သ့ၣ်ညါဝဲဒၣ်လၢ တၢ်ဝံတၢ်နါလၢအဟဲအီၣ်ဟုၣ်အီၣ်ညၣ်တဒုအံၤန့ၣ်နီၤ, ကဘၣ်မ့ၢ်တၢ်ဝံတၢ်နါလၢအဟဲထလၢထီၣ်တၢ်လီၢ်တၢ်ကျဲ အဟဲထလၢထီၣ်တၢ်ပၢဟီၣ်ကဝီၤန့ၣ်လီၤနီၤ. ဖိလူၤတဂၤ ဟးထီၣ်ဝဲဒၣ်လၢ သ့ၣ်တထူၣ်အလီၢ်ခံဒီး ကွၢ်ထီၣ်ဝဲဒၣ်တၢ်လၢသ့ၣ်ထူၣ်အဖီခိၣ်ဒီး, ဟဲ, နဟဲအီၣ်ဟုၣ်အီၣ်ညၣ်, တၢ်ဘျၣ်, တဲပြဲၢ်, တဲပြဲၢ်လၢတၢ်ဝံတၢ်နါလၢဟဲအီၣ်ဟုၣ်အီၣ်ညၣ်, နဟဲအီၣ်ဟုၣ်အီၣ်ညၣ်လၢကွံတဖျၢၣ်အံၤပူၤအံၤန့ၣ် နဆိကမိၣ်မတဂၤကွံလဲၣ်. ဟးက့ၤစံၣ်လီၤအခါအံၤတထံၣ်အီၤ. မ့မ့ၢ်လၢတၢ်ဝံတၢ်နါတဲပြဲၢ်တဒုအံၤဟီဒ်န့ၣ်နီၤ, ခီဖျိလၢကွံကစၢ်ကွံသထ့ဖိလူၤတဂၤအံၤ အတၢ်ကွၢ်အီၤဖျါဒီးအတၢ်ထံၣ်အီၤအဃိသတးဒီး အဝဲဒၣ်နၤအံၤသ့ၣ်န့ၣ် ပကတဲယၤလဲၣ် အလီၤကမၢကမၣ်ဒီး တၢ်လီၤတိၢ်လီၤဆီဘၣ်အီၤက့ယၤဒီး ဖဲန့ၣ် တဲပြဲၢ်လၢအဟုၣ်အီၣ်ညၣ်တဒုအံၤ ဖုစၢၤဒီးဝဲဒၣ် ကွံသထ့ကွံကစၢ်ဖိလူၤတထံၣ်ဃီန့ၣ်လီၤ. လၢဖုစၢၤတထံၣ်ဃီန့ၣ်နီၤ, မ့မ့ၢ်လၢ ကွံသထ့ဖိလူၤဟီဒ်န့ၣ် ယၤထီၣ်ဝဲဒၣ်အဃဲၤလၢလၢယၤထီၣ်ဒီး ကျီလီၤဝဲဒၣ် တၢ်နါတဲပြဲၢ်လၢအီၣ်ဟုၣ်အီၣ်ညၣ်တဒုအံၤန့ၣ်လီၤ. ဘၣ်ဆၣ်သနာ်က့ အဝဲကျီတၢ်န့ၣ်နီၤ, လီၤဂာ်ဒ်သိးဒီး အဝဲလဲၤကျီဘၣ်ဝဲဒၣ် rubber တလိၣ်အသိးန့ၣ်လီၤ. လီၤဂာ်ကၢ်သိးဒီး အဝဲလဲၤကျီဘၣ်ဝဲဒၣ်ကါအခီၣ်ပၣ်မ့ၢ်နီၤ, အတၢ်တဲာ်အတတဲာ်ဧါန့ၣ်နီၤ, ဃဲၤန့ၣ် က့ၤဖျိးထီၣ်ကဒါအံၤလၢလီၢ်ခံမးလီၤ. စးထီၣ်ဖဲန့ၣ်နီၤ, တဲပြဲၢ်လၢအီၣ်ဟုၣ်အီၣ်ညၣ်တဒုအံၤ နုာ်လီၤကနိဝဲဒၣ်ဖိလူၤန့ၣ်လီၤ. ဖိလူၤနၤအံၤသ့ၣ်န့ၣ် တၢၤလီၤဝဲဒၣ်အဃဲၤတထံၣ်ဃီဒီး ကနိကဒါက့ၤဒီးတဲပြဲၢ်အံၤန့ၣ်လီၤ. နၤကနိယၤကနိဒီး နၤမၤဒၢၣ်ယၤမၤဒၢၣ်လိာ်သးတဂၤတထံၣ်န့ၣ်လီၤ. ကွံသထ့ကွံကစၢ်ဖိလူၤတဂၤအံၤ ခီဖျိလၢအကဲထီၣ်ဝဲဒၣ်ပှၤကညီတကဝၤ တဲပြဲၢ်တကဝၤအဃိသတးဒီးနီၤ, အဝဲကနိလိာ်သးဒီး တၢ်နါလၢအီၣ်ဟုၣ်အီၣ်ညၣ်တဒုအံၤနၤအံၤသ့ၣ်န့ၣ်နီၤ, အဝဲဘၣ်ဒိဘၣ်ထံးနၤအံၤသ့ၣ်န့ၣ် တကဲထီၣ်တၢ်ကီတၢ်ခဲလၢအဂီၢ်နီတမံၤဘၣ်. အဝဲက့ၤမၤဆၢက့ၤဝဲဒၣ် တၢ်နါလၢအီၣ်ဟုၣ်အီၣ်ညၣ်တဒုအံၤ အ့ၣ်အ့ၣ်စ့စ့ဖိန့ၣ်လီၤ. ဘၣ်တဂီၢ်န့ၣ်နီၤ, ဖိလူၤတဂၤန့ၢ်ဝဲဒၣ်လၢတၢ်နါတဒုအံၤအဖီခိၣ်ဒီး ထိလီၤဝဲဒၣ်တၢ်နါမဲာ်တကွီၤန့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ်အဃိသတးဒီး တၢ်နါတဒုအံၤ အိၣ်လၢဖိလူၤအဖီလာ်ဘျီဒုဒီး ကအံၣ်ကအိးညါ, အ့ ဘၣ်လံ, ယပျံၤနၤလံ, အံၤ ယပျံၤလံ. ကအံၣ်ကအိးဒီး ဖဲလၢအဝဲယူၤထူၣ်ဖျဲးထီၣ်သးန့ၢ်တစဲးဖိအဆၢကတီၢ်န့ၣ်နီၤ, တၢ်နါတဒုအံၤနီၤ, တဲပြဲၢ်လၢအီၣ်ဟုၣ်အီၣ်ညၣ်တဒုအံၤ တဖိကံဝဲဒၣ်တထံၣ်န့ၣ် ကွၢ်လီၤက့ၤလီၢ်ခံမးတဘူၣ်လၢၤဘၣ်န့ၣ်လီၤ. မ့မ့ၢ်လၢဖိလူၤဟီဒုန့ၣ် ကွၢ်ထွဲဝဲဒၣ်တၢ်နါလၢအီၣ်ဟုၣ်အီၣ်ညၣ်တဒုအံၤအချၢဃံဒီး တဲဝဲဒၣ်လၢ မၤသးဒ်လဲၣ်, တၢ်နါတဲပြဲၢ်လၢ ဟဲထလၢထီၣ်ဟီၣ်ကဝီၤ ဟဲအီၣ်ဟုၣ်အီၣ်ပၠးဒီးယညၣ်, မၤသးဒ်လဲၣ်အခါအံၤ နဒွးဘၣ်န့ၣ်, နမ့ၢ်အဲၣ်ဒိးသံခံဃၣ်န့ၣ် နဟဲအီၣ်ဟုၣ်ဘၣ်ညၣ်နီတဘျီဒီးသု. ကွံကစၢ်ဖိလူၤတဂၤအံၤ ကိးပသူဒီးတဲထွဲဒီးဆိၣ်ထွဲဝဲဒၣ် တၢ်နါလၢအဟဲအီၣ်ဟုၣ်အီၣ်ညၣ်လၢအကွံပူၤတဒုအံၤန့ၣ်လီၤ. အပူၤကွံာ်လၢညါခါန့ၣ် ဖိလူၤတဂၤက့ၤတုၤလၢအသဝီတဘျီဘျီဒံး, မ့မ့ၢ်တဘျီညါအံၤဒု ဖိလူၤတဂၤ တက့ၤတုၤတက့ၤပၢၢ်ထီၣ်ကြီလၢအသဝီကြီကြီလၢၤဘၣ်. မ့ၢ်ယံာ်ထီၣ်လၢအနံၣ်အတီၢ်ပူၤမးဒီး က့ၤဝဲဒၣ်လၢအသဝီပူၤ က့ၤထံၣ်လိာ်သးဒီးအမါတဘျီဘျီန့ၣ်လီၤ. အဃိသတးဒီး တတီၤညါအံၤနီၤ ဖိလူၤတဂၤ လၢမုၢ်နၤခီအဆၢကတီၢ် ဘၣ်လၢပှၤမံလၢာ်အဆၢကတီၢ်န့ၣ် က့ၤလၢအသဝီဒီး က့ၤလၢအဟံၣ်န့ၣ်လီၤ. ဟါ, ဝၤဖိလူၤ, နဟးက့ၤဧါ. နစးထီၣ်လီၤမၢ်ဖဲ ပတီၢ်ထီၣ်ဃိၣ်သဒၢ ပဖျီၣ်ထီၣ်ဃိၣ်သဒၢတနံၤန့ၣ်နီၤ, ပဟးဃုနၤညါန့ၣ်ဧါ, ပဟးဃုနၤတဘၣ်နီတကၠိၢ်ဘၣ်. မ့ၢ်နလဲၤတုၤက့ၤတုၤက့ၢ်ဖဲလဲၣ်. ဘျီဒုန့ၣ် နအိၣ်လၢကွံပူၤန့ၣ် နတဟးက့ၤလၢဟံၣ်ဘၣ် ဖးယံာ်လံ. မ့ၢ်နမၤက့ၤမနုၤဒ်လဲၣ်, မ့ၢ်နအိၣ်က့ၢ်ကလဲၣ်, မ့ၢ်နအီၣ်က့ၢ်ကလဲၣ် ဝၤဖိလူၤဧၢ. ယမါထါမ့ၢ်ဧၢ, ယမ့ၢ်တဲပျးနၤန့ၣ် မ့ၢ်နကနာ်အီၤက့ၤဧါ. ယၤအံၤဧါ, ခီဖျိလၢယတၢ်ဒဲးဘး ယအကုသိုလ်သ့ၣ်တဖၣ်အါတလၢအဃိသတးဒီး ယတုၤဝဲဒၣ်လၢ တဲပြဲၢ်တဝၤ ပှၤကညီတဝၤအတၢ်အိၣ်မူလံ အဘဝလံ. ဟါ, မ့ၢ်အမ့ၢ်က့ၤဧါ ဝၤဖိလူၤဧၢ, နတၢ်နဟးတဲကြီတၢ်ဘၣ်မနုၤလဲၣ်. ပှၤကညီဒီးကကဲထီၣ်လၢတဲပြဲၢ်ကသ့ဧါ. တမ့ၢ်ဘၣ် ယမါထါမ့ၢ်ဧၢ, ယတဲနၤအနီၢ်ကီၢ်လီၤ. နမ့ၢ်တပျံၤဘၣ်ဟီဒုန့ၣ် ယကဒုးနဲၣ်ယသးလၢနၤ. ပျံၤတဂ့ၤနီၤ. ကဲ, အံၤနကွၢ်ဟီ. အံၤအံၤ, ပြူကလာ်, ကစၢ်ကျီဘီ, ဝါ, ဝါ, ဖိလူၤဧၢ, တၢ်အံၤမ့ၢ်တၢ်ကဲထီၣ်သးဒီးနၤကၢ်လဲၣ်. ဖိလူၤတဂၤ အိးထီၣ်ဝဲဒၣ်အပျုၤလၢအဖီခိၣ်တကပၤဒီး ဒုးနဲၣ်ဝဲဒၣ်အမဲသ့ၣ်တဖၣ်လၢအမါန့ၣ်လီၤ. အမဲသ့ၣ်တဖၣ်အံၤနီၤ လၢအနၢၣ်ထံးခံဘ့ၣ်န့ၣ် ကၠူဝဲဒၣ်ကၠူဖျံကလာ်ဒီးနီၤ, က့ၣ်ကွီၤဒိးထီၣ်က့ၤဝဲဒၣ်လၢအနၢၣ်ထံးတကပၤတဘ့ၣ်တကပၤတဘ့ၣ်န့ၣ်လီၤ. အမါတဂၤလ့ဘိးလီၤဝဲဒၣ်မ့ၣ်အူဒၢလၢအဝၤမဲာ်သၣ်ဒီး ထံၣ်ဝဲဒၣ်အဝၤမဲကွဲၢ်သ့ၣ်တဖၣ်အံၤ ကၠူဖျံဒီးလီၤပျံၤဒိၣ်မးအဃိသတးဒီး ဖုးဘၣ်အသးဆၢဖုးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအမါထါမ့ၤဟီဒုန့ၣ်နီၤ အဝဲကဘၣ်ပျံၤဝဲဒၣ်န့ၣ် တပျံၤဝဲဒၣ်ဘၣ်. ခီဖျိလၢကဲအဝၤဒီး မ့ၢ်အဝၤတဂၤလၢအအဲၣ်ဝဲဒၣ်ဒိၣ်မးအဃိသတးဒီးနီၤ တပျံၤဝဲဘၣ်အပျ့ၢ်န့ၣ် အဝဲဘၣ်ယိၣ်ဒၣ်လၢအဝၤအဂီၢ်ဒိၣ်မးန့ၣ်လီၤ. ဝၤ, ဝၤဖိလူၤဧၢ, မ့ၢ်တၢ်ကဲထီၣ်စ့ၢ်သးဒီးနၤမနုၤဒုလဲၣ်. ဝၤဖိလူၤဧၢ, နမူနဒါဒုး လၢပှဲၤလၢပံဖိဃီဖိအဖီခိၣ်လီၤ. မါထါမ့ၤဧၢ, ဟီၣ်တဂ့ၤ, ပာ်သူၣ်ပာ်သးနီတမံၤတဂ့ၤ, ယတၢ်ဒဲးဘးဒီးယကစၢ်န့ၣ် အိၣ်ဒၣ်ဝဲဟီ. ယအဲၣ်ဒိးမၢလီၤနၤတၢ်အိၣ်အဃိသတးန့ၣ် ယဟဲလၢနအိၣ်လီၤ. မ့ၢ်ယံာ်ဒီးယံာ်ဒီးလၢခံန့ၣ် ဘၣ်ဃးလၢကွံတၢ်ဖံးတၢ်မၤသ့ၣ်တဖၣ်န့ၣ် ယတီခိၣ်ရိၣ်မဲအီၤတန့ၢ်လၢၤဘၣ်. အဃိသတးန့ၣ် ယဟဲတဲကျၢၤဘၣ် ယပုၢ်ဖိအီၤဝံၤလံ. ယပုၢ်ဖိအီၤန့ၣ် ကဘၣ်တီခိၣ်ရိၣ်မဲဒီးဖီၣ်ထီၣ်ဟံးထီၣ်က့ၤဝဲဒၣ်ကွံတၢ်ဖံးတၢ်မၤသ့ၣ်တဖၣ်ယၤဒီး ဘျီဒုန့ၣ်ယၤ, မါဧၢ, ယတၢ်အိၣ်မူအံၤဧါ, မ့ၢ်တုၤဖဲလဲၣ်ဖဲလဲၣ်ဂ့ၤ, ယပဝးအံၤ မ့ၢ်တုၤဖဲလဲၣ်ဖဲလဲၣ်ဂ့ၤန့ၣ် ယကကွၢ်ထွဲနသုဒၣ်ဝဲနီၤ, တဘၣ်လိၣ်နသုသူၣ်ဆံးသးဆံးဘၣ်နီၤ. ဘျီဒုန့ၣ် ကွၢ်ထွဲန့ၢ်ယဖိခွါမ့ၢ်ဂ့ၤနီၤ. ကွံသထ့ကွံသးပှၢ်ဖိလူၤတဂၤ တဲဝဲဒၣ်မၢလီၤထွဲဝဲဒၣ်အမါဒ်န့ၣ်ဝံၤဘျီဒုဒီး ဟးထီၣ်ကွံာ်ဝဲဒၣ်လၢအမါမဲာ်ညါတဘျီဃီန့ၣ်လီၤ. မ့မ့ၢ်လၢအမါထါမ့ၤဟီဒုန့ၣ် ကွၢ်ထွဲဝဲဒၣ်အဝၤဒီး ဟီၣ်ဝဲဒၣ်န့ၣ်လီၤ. တၢ်လီၢ်ဃၢၤယဝၤတဂၤအံၤ ကဲထီၣ်တဲပြဲၢ်တဝၤဒီးပှၤကညီတဝၤလံမၢ်. ခီဖျိလၢအမဲာ်အနါသ့ၣ်တဖၣ်န့ၣ်နီၤ ဟဲလီၤပျံၤထီၣ်ကယီကယီအဃိသတးဒီး ကွံသထ့ကွံကစၢ်ဖိလူၤတဂၤအံၤ အကဘၣ်တဲသကိးနီၤ ကဘၣ်ဖံးသကိးမၤသကိးတၢ်ဒီးပှၤဃၣ်ဃၢၤန့ၣ်နီၤ တကြၢးတဘၣ်လၢၤဘၣ်အဃိသတးဒီး ဒ်သိးဒီးပှၤကဖီၣ်ထီၣ်က့ၤအလီၢ်နီၤ ပှၤကမၤက့ၤကွံတၢ်ဖံးတၢ်မၤ ပှၤကတီခိၣ်ရိၣ်မဲက့ၤအဂီၢ်န့ၣ် အးလီၤက့ၤဝဲဒၣ်ဒီးမၢက့ၤဝဲဒၣ်လၢအပုၢ်န့ၣ်လီၤ. တဘျီညါအံၤဖိလူၤတဂၤ အိၣ်ဝဲဒၣ်လၢအဒဲပူၤဒီး တလဲၤတက့ၤနီတကၠိၢ်လၢၤဘၣ်. ဖီၣ်ဝဲဒၣ်ညၣ်ဒီး အီၣ်ဝဲဒၣ်ညၣ်သံသိဒီး အီဝဲဒၣ်သ့ဒီး အိၣ်ဝဲဒၣ်လၢအဒဲပူၤကိးဆၢကိးကတီၢ်ဒဲးန့ၣ်လီၤ. ဘၣ်တနံၤလၢမုၢ်နၤခီအဆၢကတီၢ်န့ၣ်နီၤ ဖိလူၤအမါထါမ့ၤတဂၤ အိၣ်ဝဲဒၣ်လၢအဟံၣ်အဒၢးကိးပူၤန့ၣ်လီၤ. ဖဲန့ၣ်တၢ်ကလုၢ်သီၣ်ထီၣ်လၢ ထါမ့ၤ, ထါမ့ၤ, မ့မ့ၢ်လၢထါမ့ၤဟီဒုန့ၣ် က့ၤစးက့ၤဝဲဒၣ်လၢ မတဂၤလဲၣ်, ဖိလူၤဟီဧါ, ဟါ, နၤန့ၣ် နကဲယဝၤဖိလူၤဧါ. ထါမ့ၤန့ၣ် က့ၤစးက့ၤဝဲဒၣ်ဒ်န့ၣ်န့ၣ်လီၤ. ယၤလီၤ ယမါထါမ့ၤဧၢ, နဝၤဖိလူၤလီၤ. ဟါ, ဝၤဖိလူၤ, နအိၣ်ဖဲလဲၣ်, ယနၢ်ဟူထဲနကလုၢ်လီၤ, နကစၢ်မး ယတထံၣ်လဲၣ်. ယမါဧၢ, ခီဖျိလၢနတထံၣ်ယၤဘၣ်န့ၣ် ယနီၢ်ခိဒီတဂၤအံၤ လီၤမၢ်လၢာ်လံအဃိသတးန့ၣ်လီၤ. ဟါ, ကစၢ်ကျီဘီ, ဖယါဖယါ, ဘၣ်လဲၣ်ဝၤနတဲ, နလီၤမၢ်လၢာ်လံဧါ. မါဧၢ, ယတၢ်ဒဲးတိၣ်ဒဲးဘးအါတလၢအဃိသတးန့ၣ် ယကဲထီၣ်တဲပြဲၢ်လၢာ်လံမး, အဃိသတးန့ၣ် ယနီၢ်ခိအံၤလီၤမၢ်လၢာ်လံ. ပှၤကလီကလးကၢ်သိးနသုသ့ၣ်န့ၣ် နသုကွၢ်ယၤတဖျါလၢၤဘၣ်, သုထံၣ်ယၤတသ့လၢၤဘၣ်. ယမါထါမ့ၤဧၢ, နတထံၣ်ယၤဘၣ်န့ၣ်အဂ့ၤလီၤ. ဘၣ်မနုၤဃိလဲၣ်န့ၣ်ယၤ, အခါအံၤန့ၣ်ယၤန့ၣ် ယဆူၣ်ထီၣ်ဒီတဂၤလၢာ်ဘျီဒုန့ၣ်ယၤ, ယမဲာ်ကွဲသ့ၣ်တဖၣ်န့ၣ် ဖးထီညါ, နမ့ၢ်ထံၣ်ယၤန့ၣ် ခဲကီးနကဖုးသံပျီၢ်ဂီၤဒီး ဟါ, ပြူၢ်ကလာ် ကစၢ်ကျီဘီ, ယဝၤဖိလူၤဧၢ, ပဝဲဒၣ် ပဟံၣ်ဖိဃီဖိ, နၤဒီးပဟံၣ်ဖိဃီဖိအံၤ ဒ်စံးထီၣ်ဒီး ဒ်ပဘၣ်အိၣ်ယံာ်ထီၣ်လီၤမုၢ်, ဒ်ယံာ်ထီၣ်ဒီး ဒ်ပဘၣ်အိၣ်လီၤဖးယံာ်ထီၣ်လီၤမုၢ် ဝၤဧၢ. အခါအံၤန့ၣ် အဝၤဖိလူၤတဂၤအံၤ ကဲထီၣ်ဝဲဒၣ်တဲပြဲၢ်မူဒံးန့ၣ်လီၤ. အိၣ်မူဒံးဘၣ်ဆၣ်သနာ်က့လီၤဂာ်ဒ်သိးဒီး ပှၤသံတဂၤအသိးန့ၣ်လီၤ. အဝၤတဂၤအံၤ အပဝးအတၢ်အိၣ်မူဒီးအဝဲသ့ၣ်ဟံၣ်ဖိဃီဖိန့ၣ် ဘၣ်ယံာ်ထီၣ်မးယံာ်ထီၣ်ဝဲဒၣ်လီၤတမ့ၢ်ဧါ. အဃိသတးဒီးထါမ့ၢ်တဂၤ ဒဲလီၤသးနါပှၢ်ဒီး ဟီၣ်ဝဲဒၣ်လၢတၢ်သူၣ်ဘၣ်ဒိသးဘၣ်ဒိပူၤ လီၤကၢ်လီၤကုာ်န့ၣ်လီၤ. ဖဲန့ၣ် ကွံကစၢ်ဖိလူၤန့ၣ်နီၤ တဲက့ၤဝဲဒၣ်အမါလၢ ယမါထါမ့ၢ်ဧၢ, ယလီၤမၢ်လံ ပှၤကွၢ်ယၤဒီးတဖျါလၢၤဘၣ် ပှၤတထံၣ်ယၤလၢၤက့ဘၣ်. အဃိသတးန့ၣ်နီၤ လၢသဝီပူၤန့ၣ် ပျၢ်လီၤဝံၤတၢ်ကစီၣ်လၢ ကွံကစၢ်ကွံသထ့ဖိလူၤအံၤသံလံ. ပှၤမ့ၢ်စံးယၤတမံၤမံၤတမျိုးမျိုးဟီဒုန့ၣ် နတဲလၢ ယလဲၤထီၣ်ဆါညၣ်လၢကျဲ ယဟးက့ၤအဆၢကတီၢ်န့ၣ် တိလိာ်သးဒီးတမျးဒီး တမျးမၤသံလံ. ယမၢလီၤပာ်နၤန့ၣ် သးပ့ၤနီၣ်တဂ့ၤနီၤ ယမါထါမ့ၢ်. ဝၤဧၢ, နတၢ်အိၣ်မူ နတၢ်ဟဲဝံၤ အၢရၤလဲၣ်. ယမၤဒုးအီၣ် ဃုဃာ်ဒုးအီၣ်နသုဒ်သိးဒီး ပှၤကညီတဂၤတသ့လၢၤဘၣ် ဘၣ်ဆၣ်သနာ်က့န့ၣ် ယကအံးထွဲကွၢ်ထွဲကဟုကယာ်ဒံးနသုလၢ တၢ်ဝံတၢ်နါအတၢ်အိၣ်မူလီၤ. တယံာ်တမီၢ်ဘၣ်အတီၢ်ပူၤန့ၣ် တၢ်ကစီၣ်ဟူထီၣ်သါလီၤဝဲဒၣ်လၢ ဝါလဲၣ်ခိၣ်အသဝီပူၤတခါန့ၣ်လီၤ. တၢ်ကစီၣ်ဝဲအံၤဟီဒုန့ၣ် မ့ၢ်ဝဲဒၣ် ကွံသထ့ကွံသးပှၢ်အိၣ်ဒီးအစိကမီၤ ဖိလူၤတဂၤအံၤ ဖဲလၢအလဲၤဆါညၣ်ဟးက့ၤဆၢကတီၢ် တိလိာ်သးဒီးတမျးဒီး တမျးကျီသံကွံာ်လံန့ၣ်လီၤ. အမါထါမ့ၢ်န့ၣ် မၤဘူၣ်န့ၢ်တၢ်လၢအဝၤဖိလူၤအဂီၢ်န့ၣ်လီၤ. ပှၤယံာ်စဲဆၣ် ပှၤဟ့ၣ်လီၤအီၤအမျးဘၣ်ဆၣ်သနာ်က့န့ၣ် ဖိလူၤတဂၤ ကကိးသးဒူၣ် ဘၣ်ဆၣ်သနာ်က့န့ၣ် ကိးဝဲဒၣ်သးဒူၣ်တထီၣ်ဘၣ်. အကိးယုၢ်ဘိန့ၣ်လီၤဂာ်ဒ်သိးဒီးတၢ်ကတၤထီသးတမံၤမံၤဒီး ကကိးဘၣ်သးသးဒူၣ်နာ်ဂ့ၤသ့ၣ်န့ၣ် ကိးဝဲဒၣ်တထီၣ်နီတစဲးဘၣ်. မ့မ့ၢ်လၢပှၤသဝီဖိသ့ၣ်တဖၣ်ဟီဒုန့ၣ် သ့ၣ်ညါဝဲဒၣ်လၢ ကွံသထ့ကွံကစၢ်ဖိလူၤဒုသံလံ. ဘၣ်ဆၣ်သနာ်က့ဖိလူၤန့ၣ် အနီၢ်ကီၢ်တခီန့ၣ် တမ့ၢ်အသံဘၣ်. ကဲထီၣ်ဝဲဒၣ်တဲပြဲၢ်မူဒံးန့ၣ်လီၤ. ပှၤလၢသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်အမါထါမ့ၢ်ဒီး ဖိလူၤအပုၢ်ထဲခံဂၤန့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ကွံကစၢ်ဖိလူၤအံၤန့ၣ် တၢ်လၢအဝဲလိၣ်ဘၣ်သ့ၣ်တဖၣ် တၢ်လၢအဝဲအဲၣ်ဒိးသ့ၣ်တဖၣ်န့ၣ် အဟဲတဲပၠးဘၣ်ဝဲဒၣ်အမါန့ၣ်လီၤ. ယံာ်ထီၣ်ယံာ်ထီၣ်ဘျီဒုဒီး အခါအံၤန့ၣ် အဝဲအိၣ်ဝဲဒၣ်လၢ နးစ့ၣ်တဖျၢၣ်အလိၤမ့ၢ်နီၤ, လၢညါအဝဲတ့ထီၣ်ပာ်ဝဲဒၣ်အသကိးတၢ်ဝံတၢ်နါလၢအိၣ်ခိးကွံတဒုန့ၣ် အလီၢ်န့ၣ်မ့ၢ်နီၤ. အဝဲက့ၤအိၣ်က့ၤဝဲဒၣ်ဖဲန့ၣ်န့ၣ်လီၤ. ဘျီဒုန့ၣ် အဝဲတဲပၠးဒီးအမါလၢ ပှၤမ့ၢ်ဃုအီၣ်ညၣ် ပှၤမ့ၢ်သးအီၣ်ညၣ်လၢကွံပူၤသ့ၣ်မနုၤသ့ၣ်, ဒ်သိးဒီးကန့ၢ်အီၣ်ညၣ်အါအါ, ကန့ၢ်ညၣ်အါအါအဂီၢ်န့ၣ်, ပှၤလၢအဟဲလုၢ်ထီၣ်ပာ်ထီၣ်ယၤ ပှၤလၢမ့ၢ်ဃ့ယၤတၢ်မၤစၢၤန့ၣ်, ယကမၤစၢၤအဝဲသ့ၣ် ဒ်သိးဒီးအဝဲသ့ၣ်ကန့ၢ်အီၣ်ညၣ်အါအါယၤဒီးနီၤ. ဖိလူၤတဂၤ တဲပၠးဝဲဒၣ်အမါန့ၣ်လီၤ. မ့မ့ၢ်လၢအမါထါမ့ၢ်ဟီဒုန့ၣ် တဲပၠးက့ၤဝဲဒၣ် အဝၤဖိလူၤအပုၢ်န့ၣ်လီၤ. အဃိသတးဒီး ကွံသထ့ကွံကစၢ်ဖိလူၤအပုၢ်အံၤန့ၣ် မုၢ်နံၤမုၢ်သီလၢအဝဲသ့ၣ်ကဖီအီၣ်ညၣ်လီၤ, ကဒိးအီၣ်ကၠါလီၤ ကဆါလီၤပဲာ်လီၤန့ၣ်, အဝဲကၠီၣ်ထီၣ်ဝဲဒၣ်ဒီးဆီညၣ်ကၠီၣ် ဟံးန့ၢ်ဝဲဒၣ်ဒီးသံးဖိတကိး, ဘျီဒုန့ၣ် ပာ်ထီၣ်ဝဲဒၣ်လၢဖိလူၤအိၣ်ဝဲဒၣ်နးစ့ၣ်တဖျၢၣ်န့ၣ်အလီၢ်ဒီး လုၢ်ထီၣ်ပာ်ထီၣ်ဝဲဒၣ်ဘျီဒုန့ၣ် ထုကဖၣ်သးကမီၤထီၣ်ဘျီဒုဒီး အဝဲသ့ၣ်မ့ၢ်ဃုအီၣ်ညၣ်ဖီအီၣ်ညၣ်န့ၣ် န့ၢ်ညါညၣ်န့ၣ်, န့ၢ်ညါညၣ်န့ၣ် လၢကၠးပူၤန့ၣ် ယူထီၣ်မးန့ၣ် ယူထီၣ်တန့ၢ်လၢၤဘၣ်န့ၣ်လီၤ. တၢ်လီၤဆီတခါအီၤဒုန့ၣ် ဖဲလၢအဝဲသ့ၣ်ဖီၣ်ညၣ်သးအီၣ်ကွံနီၤ ဒိးလီၤစၢ်သ့ၣ်မနုၤသ့ၣ်ဆၢကတီၢ်န့ၣ် လၢကွံအနၢၣ်ထံးအနၢၣ်ထံးလၢ သ့ၣ်ပဒၢသ့ၣ်မနုၤသ့ၣ်နီၤ လၢဂ့ၢ်ထူၣ်သ့ၣ် ဂ့ၢ်ထံအထူၣ်သ့ၣ်အကဆိးန့ၣ် လီၤဂာ်ဒ်သိးဒီးပှၤဟးမၤကတၢထီၣ်တၢ်သီၣ် ဖြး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  ဖြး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  ဒ်သိးဒီးညၣ်သ့ၣ်တဖၣ်န့ၣ်နီၤ ကက့ၤစံၣ်နုာ်လီၤဝဲဒၣ်လၢကၠးပူၤဟီနီၤ လၢပှၤဒိးလီၤဂာ်တၢ်သ့ၣ်တဖၣ်အပူၤန့ၣ်လီၤ. မ့မ့ၢ်လၢအမါဒီးထါမ့ၢ်ဟီဒုန့ၣ် သ့ၣ်ညါဝဲဒၣ်လံ ယၤဒီးတၢ်အံၤဒုယဝၤဖိလူၤလီၤ. ပှၤလၢအမၤသီၣ်ထံအနီၢ်ညၣ်အံၤန့ၣ် ကဘၣ်မ့ၢ်ယဝၤဖိလူၤလီၤ ယၤဒီး မ့ၢ်ဘၣ်တဲန့ၣ် ကၠိဆၢကတီၢ်ဖဲန့ၣ်အခါန့ၣ် ဘၣ်လၢပှၤစံးဘှါယ့သ့ၣ်တဖၣ်လီၤဝဲဒၣ်ကိးဂၤဒဲးဃၣ်ဃၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢဖိလူၤအဖိအမါ ဒီးထါမ့ၤသ့ၣ်ဟီဒုန့ၣ် ဘၣ်လၢအစံးဘှါယံထီၣ်အဃိသတးဒီး ပှၤအီၣ်ဃုာ်တၢ်ဖိသ့ၣ်နီၤ တမျးသ့ၣ်မနုၤသ့ၣ်န့ၣ် ပာ်သူၣ်ပာ်သးဘၣ်ဝဲဒၣ် ဒီးထါမ့ၤသ့ၣ်အဟံၣ်ဖိဃီဖိန့ၣ်လီၤ. ဘၣ်တနၤန့ၣ် တမျးသ့ၣ်တဒူၣ် ဟဲတမျးတၢ်လၢ ဒီးထါမ့ၤသ့ၣ်အဟံၣ်န့ၣ်လီၤ. တမျးသ့ၣ်တဖၣ်အံၤန့ၣ် ကၢတံၢ်ဃာ်ဝဲဒၣ် ဒီးထါမ့ၤဒီးအဖိဘျီဒုန့ၣ် တီၢ်ဝဲဒၣ်တခီခီဒီး စံးဝဲဒၣ်လၢ နသုပာ်သုထူဖိလွဲဖိကျိၣ်ဖိစ့ဖိအိၣ်ဖဲလဲၣ်, မ့ၢ်အိၣ်န့ၣ် ထုးထီၣ်ခဲလၢာ် ထုးထီၣ်အခါအံၤ. ဖဲန့ၣ်အဆၢကတီၢ်န့ၣ် တမျးလၢအဖီၣ်ဃာ် ဆီးလိဘျူလၢအပညိၣ်ဃာ်ဝဲဒၣ် ထါမ့ၤအခိၣ်သၣ်ဃံအံၤန့ၣ် စုတကပၤလၢဖီၣ်ဃာ်ဝဲဒၣ်ကျိဆီးလိဘျူတကပၤအံၤန့ၣ် တၢ်တသီၣ်တၢ်တသဲနီတမံၤဘၣ်, အိၣ်မကၠီမကၠးတထံၣ်အမုၢ်လံၤမုၢ်ပှၢ်ဘၣ်နီၤ, စုတပၤလၢဖီၣ်ဃာ်ကျိဆီးလိဘျူတကပၤအံၤန့ၣ် သီၣ်တဲာ်ဝဲဒၣ်ဖြးတထံၣ်ဃီဒီး စုတကုာ်အံၤ လီၤတဲာ်ဝဲဒၣ်လၢ ဟံၣ်သၣ်လၣ်ပူၤသ့ၣ်ဘၣ်အလိၤဖၢကလးန့ၣ်လီၤ. တမျးလၢအဖီၣ်ဃာ်ကျိဆီးလိဘျူတဂၤအံၤ ကိးပသူကိးပတီၤထီၣ်ဒီး ထံၣ်ဝဲဒၣ်ထဲဃဲၤကနၣ်ဝါဝါဖးထီတဘ့ၣ်အံၤ အကနၣ်လိၤန့ၣ် ကဲဝဲဒၣ်ဒီးသွံၣ်န့ၣ်လီၤ. ဃဲၤတဘ့ၣ်အံၤဟီဒုန့ၣ် မ့ၢ်မတဂၤဖီၣ်ဃာ်လဲၣ် မ့ၢ်မတဂၤကၠီၤဃာ်လဲၣ်ဟီဒုန့ၣ် အမုၢ်လံၤမုၢ်ပှၢ်ဟီဒုန့ၣ် ပှၤတထံၣ်နီတဂၤဘၣ်. တမျးတဂၤအံၤ လၢတၢ်ပျံၤတၢ်ဖုးလၢတၢ်ဖုးသံပျီၢ်ဂီၤပူၤန့ၣ် ကးဘၢထီၣ်ဝဲဒၣ်အစုအတိၤအခိၣ်ထီးအံၤဒီး တၢ်က့ညးတက့ဒီး ကအုကစွါဒီးကိးပသူကိးပတီၤဝဲဒၣ်န့ၣ်လီၤ. မ့မ့ၢ်လၢတမျးလၢအဝဲခံဂၤအံၤဟီဒုန့ၣ် ထံၣ်ဝဲဒၣ်အသရၣ်ဘၣ်ဒ်အံၤအဃိသတးဒီး ပှဲၤဒီးတၢ်အီပံၣ်အီပီဒီး ကွၢ်အီပံၣ်အီပီတၢ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် တၢ်ကလုၢ်သီၣ်ထီၣ်လၢ ပှၤလၢမၤဒၢၣ်ယဖိယမါသ့ၣ်တဖၣ် ယကမၤသံနသုကိးဂၤဒဲးလီၤ. ကွံကစၢ်ဖိလူၤအံၤန့ၣ် တဲထီၣ်ဝဲဒၣ်ဒ်န့ၣ်ဝံၤတထံၣ်ဃီဒီး လူၤကျီဝဲဒၣ်တမျးသ့ၣ်တဖၣ်အံၤဒီးအဃဲၤန့ၣ်လီၤ. တမျးသ့ၣ်တဖၣ်အံၤ လၢတၢ်ဖုးသံပျီၢ်ဂီၤလၢတၢ်ပျံၤတၢ်ဖုးအပူၤန့ၣ် ကိးပသူကိးပတီၤဒီး စံၣ်ဝဲဒၣ်တထံၣ်ဃီန့ၣ်လီၤ. ခီဖျိလၢဖိလူၤန့ၣ် လူၤကျီဝဲသ့ၣ်ဒီးဃဲၤအဃိသတးဒီး လၢအဝဲသ့ၣ်အချၢဃံလိာ်အစုလိာ်ဧါနီၤ ဘၣ်ဝဲဒၣ်ဒီး ဘၣ်ဒိဘၣ်ထံးဝဲဒၣ်ဒီး ဃဲၤအတၢ်ကျီအလီၢ်သ့ၣ်တဖၣ်န့ၣ်လီၤ. ခီဖျိလၢတမျးသ့ၣ်တဖၣ်အံၤ စံၣ်ကိးပသူအဃိသတးဒီး ပှၤသဝီဖိသ့ၣ်တဖၣ်နီၣ်ထီၣ်သးဘျီဒုန့ၣ် ဖီၣ်ချုးဝဲဒၣ်တမျးသ့ၣ်တဖၣ်အံၤခဲလၢာ်န့ၣ်လီၤ. ဝါလဲခိၣ်သဝီသးပှၢ်န့ၣ် စံးဝဲဒၣ်တမျးသ့ၣ်တဖၣ်အံၤလၢ မတဂၤလူၤကျီနသုဒီးဃဲၤလဲၣ်. တမျးသ့ၣ်တဖၣ်န့ၣ် တဲပၠးက့ၤဝဲဒၣ်သးပှၢ်လၢ ပတထံၣ်အမုၢ်လံၤမုၢ်ပှၢ်က့ဘၣ်, တဲထီၣ်ဝဲဒၣ်လၢပှၤလၢမၤဒၢၣ်ယဖိယမါသ့ၣ်တဖၣ်ကဘၣ်သံဒီး ဃဲၤတဘ့ၣ်ပတထံၣ်ကစိာ်ကစၢ်က့ဘၣ်, အိၣ်လၢကလံၤကျါဒီးလူၤကျီဘၣ်အဃိသတးဒီး ပဘၣ်ဒိဒီးဃဲၤအတၢ်ကျီသ့ၣ်တဖၣ်အံၤလီၤ. ဖဲန့ၣ်မးဒီးနီၤ သဝီသးပှၢ်ဒီးပှၤဝါလဲခိၣ်သဝီဖိသ့ၣ်တဖၣ်အံၤ ခီဖျိလၢအနၢ်ဟူဘၣ်ဝဲဒၣ်တမျးသ့ၣ်တဖၣ်အံၤအတၢ်တဲပၠးသ့ၣ်တဖၣ်အံၤအဃိသတးဒီး သ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ဆိကမိၣ်ဝဲဒၣ်ကအံၤဒီး ဖိလူၤ ဖိလူၤ, ကွံသထ့ကွံသးပှၢ်ဖိလူၤ, နၤအံၤနသံလံန့ၣ်မးန့ၣ် နဟးက့ၤကွၢ်ထွဲဒံးနဖိနမါဒံးမုၢ်, နဟးက့ၤကဟုကယာ်ဒံးနဖိနမါလၢ တဲပြဲၣ်အပှၤ တဲပြဲၣ်အတၢ်အိၣ်မူအဆၢကတီၢ်ဒံးမုၢ်. တၢ်ကဲထီၣ်သးတၢ်မၤသးသ့ၣ်တဖၣ်အံၤန့ၣ် ဟူထီၣ်သၣ်လီၤဝဲဒၣ်လၢဝါလဲခိၣ်သဝီပူၤဒီတဖျၢၣ်ညါန့ၣ်လီၤ. ဘၣ်ဃးဒီးကွံသထ့ကွံကစၢ်ဖိလူၤတဂၤအံၤအဂ့ၢ်အကျိၤန့ၣ် ပှၤသူၣ်က့သးပှၢ်သ့ၣ်တဖၣ် တဲယုၤတဲဒုးဒိကနၣ် စၢၤက့ၤဝဲဒၣ်ဖိဒံဖိသၣ် အဖိအလံၤသ့ၣ်တဖၣ်လီၤဂ့ၤတဆီတဆီဒီး တုၤလီၤဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. ကွံကစၢ်ကွံသထ့ ဖိလူၤတဂၤအံၤအဂ့ၢ်အကျိၤန့ၣ် လၢခံလၢခံဘျီဒုန့ၣ် ကဲထီၣ်က့ၤဝဲဒၣ်ဒ်သိးဒီးတၢ်တဲဖိတယုၢ် ဒီးပူဖိတယုၢ်အသိး ဒ်သိးဒီးတၢ်တဲမုာ်နၢ်တယုၢ်အသိးန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.